ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဂၤဒဲး ပသးအိၣ်ဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါဒ်ယတတဲဝဲဒၣ်တၢ်ဂ့ၢ်လီၤတံၢ်လီၤဆဲးဘၣ်, ယအိၣ်ဒီးတၢ်ကစီၣ်လီၤတိၢ်လီၤဆီတခါလၢခဲအံၤ မ့ၣ်အူသၣ်ဖျါဝဲဒၣ်ဒိၣ်မးလၢကီၢ်အမဲရကၤဒီတဘ့ၣ်ညါဘၣ်. အဃိဒီး တၢ်ဂ့ၢ်တၢ်ကျိၤဒီးတမ့ၢ်တၢ်လၢအကဲထီၣ်အသးသီဘၣ်, နာ်က့ ကဲထီၣ်လၢအသးပူၤကွံာ် မ့ၢ်တဲန့ၣ်ဒီးအနံၣ် 53 နံၣ်လံ, 53 နံၣ်လံအက့ဒီး နာ်က့ဒီးတၢ်ဂ့ၢ်ဝဲအံၤ ဘၣ်မနုၤဟဲက့ၤပိာ်ထီၣ်ခဲခဲအံၤလဲၣ်. အဃိဒီးပအဲၣ်ဒိးဒုးသ့ၣ်ညါက့ၤဝဲဒၣ်ပပှၤကလုာ်ကညီဖိသ့ၣ်တဖၣ် ဘၣ်ဃးဝဲဒၣ်ဒီး ကီၢ်အမဲရကၤ တၢ်သိၣ်တၢ်သီဒီးတၢ်ဘျၢသ့ၣ်တဖၣ်ဒီးအမၤတၢ်သ့ၣ်တဖၣ်န့ၣ်န့ၣ် ဘၣ်မနုၤတံာ်တာ်ထဲထဲအံၤလဲၣ်, ဒီးတၢ်ဂ့ၢ်သ့ၣ်တဖၣ်အနံၣ် 53 နံၣ်ပူၤကွံာ်လံန့ၣ်ဒီး ဘၣ်မနုၤလၢ တၢ်ဂ့ၢ်န့ၣ် ပှၤကဘၣ်ဟဲက့ၤဟံးဒီး ဘၣ်ဟဲက့ၤဖီၣ်ဒီးမူဒါခဲခဲအံၤလဲၣ်. အဝဲအံၤမ့ၢ်တၢ်တခါလၢခီပညီန့ၣ်ဒီး ဒ်သိးယတဲတ့ၢ်ထီဘိလီၤ. တဘၣ်ဆိကမိၣ်လၢသုမၤဟုၣ်တၢ် သုအီၣ်ဘျံးအီၣ်ကဘျၣ်တၢ် သုမၤတၢ်တတီတတြၢ် သုထီဒါဝဲဒၣ် ဟီၣ်ခိၣ်အမဲာ် criminal အဝဲဒၣ်ဟီၣ်ခိၣ် တၢ်သိၣ်တၢ်သီသ့ၣ်တဖၣ်န့ၣ်ဒီး သုတဘၣ်ဆိကမိၣ်လၢသုပူၤတဂ့ၤ, တဲတ့ၢ်သုထဲန့ၣ်လီၤ. အဃိန့ၣ်ဒီး သုမ့ၢ်မၤကမၣ်ပှၤကညီကဒဲကဒဲဒီး ပမၤတၢ်တဘၣ်ဘၣ် နာ်က့ဒီးသုမ့ၢ်မၤကမၣ်ဘၣ် ဟီၣ်ခိၣ်တၢ်သိၣ်တၢ်သီလၢထံကီၢ်လၢအိၣ်ဒီးတၢ်သိၣ်တၢ်သီသ့ၣ်တဖၣ်န့ၣ်ဒီး အဝဲဒၣ်သုမံၤသုသးမ့ၢ်လၢစရီပတီၢ်ပူၤလံန့ၣ်ဒီး တဘၣ်ဆိကမိၣ်လၢနံၣ် 10 20 30 တဂ့ၤ. အဝဲန့ၣ် 53 နံၣ်တၢ်ဂ့ၢ်ဒီး ပကတဲသကိးလၢတဟါညါန့ၣ်လီၤ. တချုးဒ်လၢပလဲၤဒ်လၢတၢ်တဲသကိးဒံးဘၣ်တၢ်ဂ့ၢ်ဝဲဘၣ်န့ၣ်ဒီး ပသးအိၣ်တူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. တၢ်ဂ့ၢ်ဝဲအံၤ pastor ပကတဲဘၣ်ဃးဒီး pastor တဂၤ Pastor Robert Morris, Pastor Robert Morris မ့ၢ်ပှၤတဂၤလၢ ခီမ့ၢ်ဒီး အ sermon အ preach တၢ်သိၣ်လိမ့ၢ်ဂ့ၤ, အတၢ်ဖံးလိမၤဒိးမ့ၢ်ဂ့ၤ, ခီမ့ၢ်ဒီးအဝဲဒၣ်ကဲဝဲဒၣ် spiritual father တဂၤ, ဒီးကဲဝဲဒၣ် ခီမ့ၢ်ဒီး နမ့ၢ်ကနၣ်လၢအတၢ်စံၣ်တဲၤတဲလီၤသ့ၣ်ဂ့ၤ အဝဲဖုၣ်မုၣ် ဒီးလၢကီၢ်အမဲရကၤဝဲမ့ၢ်ဝဲဒၣ် အဝဲဒၣ် Gateway Church, Gateway Church န့ၣ်ဒီးကဲဝဲဒၣ် အဒိၣ်ကတၢၢ်လၢကီၢ်အမဲရကၤပူၤ, ပမ့ၢ်တဲလၢသရိာ်ဒီး ပှၤလၢ attend ပှၤ attend အါကတၢၢ်န့ၣ်ဒီး Joel Osteen လၢ Lakewood Church န့ၣ်, နာ်က့ဒီး ပမ့ၢ်ကွၢ်က့ၤလၢအဒိၣ်ကတၢၢ်လၢအအါကတၢၢ်ဒီးအဂီၢ်ကတၢၢ်လၢဟီၣ်ခိၣ်ဒီဖျၢၣ် လၢတၢ်ပာ်ဃုာ်ဂီၢ်ဃုာ်ဒီး အဝဲဒၣ် Robert Morris အဝဲဒၣ် Pastor Robert Morris အ church လၢအဝဲဒၣ်လၢ Texas အကီၢ် လၢပကိးဒၣ်လၢ Gateway Church န့ၣ်လီၤ. ကဲ, တၢ်ဂ့ၢ်လၢပကတဲသကိးန့ၣ်ဒီး Pastor Robert ခဲအံၤကအိၣ်ဝဲဒၣ် 60 ဘျဲၣ်လၢ 70 လံနီၤ. အဃိန့ၣ်ဒီး ပကတဲသကိးဝဲဒၣ်တၢ်ဂ့ၢ်တစဲးဖိ, တၢ်ဂ့ၢ်တစဲးဖိလၢအကဲထီၣ်သးဒီးအီၤန့ၣ်န့ၣ် ခဲခဲအံၤဒီး Pastor Robert Morris မ့ၢ်ပှၤတဂၤလၢအသရိာ်ဝဲဒၣ် ခီမ့ၢ်ဒီး တနွံတနွံပှၤဘါယွၤလၢဟီၣ်ခိၣ်ဒီဖျၢၣ်လၢနုာ်လီၤကွၢ်ဝဲဒၣ်တၢ်ကစီၣ်န့ၣ် ထံကီၢ်ဘ့ၣ် 90 လၢနုာ်လီၤဘါသကိးယွၤကိးမုၢ်နံၤဒဲး ဃုာ်ဒီးအီၤ, ဒီးအဝဲကဲဝဲဒၣ် ခီမ့ၢ်ဒီး very influence ခီမ့ၢ်ဒီးပှၤတဂၤလၢ လၢ theology န့ၣ် လၢကီၢ်အမဲရကၤ ပှၤပာ်စ့ၢ်ကီးလၢပှၤဒိၣ်ပှၤထီတဂၤ ဝံၤဒီး လၢအဝဲ မၤတ့ၢ်လံတၢ်တဘျုးကၠိစ့ၢ်ကီးလၢ မ့ၢ်ဒၣ်ပှၤဟ့ၣ်ကူၣ်ဟ့ၣ်ဖးဝဲဒၣ် president တဂၤန့ၣ်လီၤ. ဒီးအဝဲဖဲလၢ president Donald Trump ကဲကီၢ်ခိၣ်အခါ မ့ၢ်စ့ၢ်ကီးဝဲဒၣ် spiritual advisor ပှၤလၢဟ့ၣ်ကူၣ်ဟ့ၣ်ဖးတၢ်တဂၤဖးဒိၣ်စ့ၢ်ကီးလၢ White House န့ၣ်လီၤ. ဒီးမၤတ့ၢ်လံတၢ်လၢ မ့ၢ်တဲဒၣ်မၤတ့ၢ်လံတၢ်လၢ Billy Graham တၢ်ဖံးတၢ်မၤအပူၤလၢ ministry အပူၤဖးယံာ်ဖးကၠီ ခီဖျိဒီး ကဲပှၤတဂၤလၢ မံၤဒိၣ်သးတုၤဒီး ခီဖျိတၢ်အဲၣ်ဘၣ်အီၤလၢထံဖိကီၢ်ဖိမ့ၢ်ဂ့ၤ ပှၤအဲၣ်ဘၣ်လၢတၢ်အိၣ်ဖှိၣ်ဖိမ့ၢ်ဂ့ၤ အါအါဂီၢ်ဂီၢ်န့ၣ်လီၤ. နာ်သက့န့ၣ်ဒီး ခဲခဲအံၤန့ၣ် အသးအိၣ် 70 ဖဲလၢအဝဲတၢ်ဂ့ၢ်ကဲထီၣ်သးခါန့ၣ် အဝဲဒၣ်တၢ်ဂ့ၢ်ကဲထီၣ်သး လၢ 1087 န့ၣ် 87, 88, 89 န့ၣ် ဖဲန့ၣ်အခါသးအိၣ် 19 နံၣ်ဒီး 20 အဝဲဒၣ်န့ၣ်ဒီး တခဲတၢ်ဂ့ၢ်က့ၤပိာ်ထီၣ်ဝဲဒၣ်န့ၣ် တၢ်ပိာ်မုၣ်တဂၤခဲခဲအံၤန့ၣ်န့ၣ် ဖဲလၢတဲဝဲဒၣ် Robert အတၢ် rape အတၢ်မံဃုာ်ဒီးအဆၢကတီၢ်န့ၣ် သးသးန့ၣ်အိၣ် 10, သးသးန့ၣ်အိၣ်ဝဲဒၣ် 12 နံၣ်, ခဲခဲအံၤန့ၣ်ဒီး အခဲအံၤန့ၣ် ခဲခဲအံၤန့ၣ် အသးအိၣ်န့ၣ်ဒီး 53 နံၣ်, အဝဲ 12 နံၣ်, ခဲအံၤန့ၣ် အသးအိၣ် 53 နံၣ်ဒီး ဟဲက့ၤတီၣ်ထီၣ်ဝဲဒၣ်တၢ်ဂ့ၢ်ဝဲန့ၣ်လီၤ. ယနၢ်ပၢၢ်လၢ 2025 န့ၣ်ဒီး 2005 န့ၣ်ဒီး အဝဲတီၣ်ထီၣ်တၢ်ဂ့ၢ်တဘျီ ဘၣ်ဆၣ်နာ်က့ဒီး တၢ်တထီၣ်ဘးဘၣ်, ခီဖျိလၢဘၣ်ဟ့ၣ်ကျိၣ်စ့အါတသ့ၣ်ညါဘၣ်, ခီဖျိဘၣ်ဟ့ၣ်ကျိၣ်စ့အါလဲၤတဲလီၤဒီးအ lawyer ဘၣ်ဆၣ်ဒီး ခီဖျိလၢ Robert Morris အ lawyer န့ၣ်န့ၣ် ခီဖျိဒီး ပမ့ၢ်တဲတၢ်ကတိၤလၢအလၢာ်န့ၣ်ဒီး ခီဖျိဒီး cover ဝဲဒၣ် Robert Morris အဝဲအံၤ Pastor Robert Morris အဝဲတသ့ၣ်ညါဘၣ်. အဃိန့ၣ်ဒီး တၢ်ဂ့ၢ်ဝဲန့ၣ် တဟူထီၣ်တသါလီၤနီတမံၤဘၣ် နီတကဲဘၣ်. ဖဲ Pastor Robert အိၣ်ဝဲဒၣ် 35 နံၣ်အဆၢကတီၢ် ဖဲလၢအစံၣ်တဲၤတဲလီၤတၢ်အဆၢကတီၢ်န့ၣ်န့ၣ် အဝဲတဲဝဲဒၣ်တၢ်ဂ့ၢ်ဝဲဘၣ်ဃးဝဲဒၣ် ဖဲဝဲဒၣ်လၢသးသးစၢ်သးကဲဝဲဒၣ် teenager ဆၢကတီၢ်န့ၣ် သးမၤကမၣ်ဝဲဒၣ်ပှၤပိာ်မုၣ်ပိာ်မၢၤလၢအသးန့ၣ်တပှဲၤဘၣ် ခီဖျိ young lady ကဝဲဒၣ် အဃိဒီးသးတၢ်အိၣ်မူန့ၣ် အၢအၢသီသီအၢဒိၣ်န့ၢ်ဒံးသးတၢ်အိၣ်ဖှိၣ်ဖိခဲလၢာ် လၢတၢ်အိၣ်ဖှိၣ်ဖိအကျါန့ၣ် သးမ့ၢ်ပှၤလၢအၢသီကတၢၢ်တဂၤန့ၣ်လီၤ. ဖဲလၢအသးအိၣ် 35 နံၣ် ဖဲလၢအမၤကမၣ်တၢ်ဖဲန့ၣ် အိၣ်ဝဲ 19 နံၣ်န့ၣ် အဝဲဒိးဖျီအသးဒီး Debbie, Debbie လၢ ကဲအမါခဲခဲအံၤန့ၣ် အမါအိၣ်တဂၤလီၤ မါဝဲအံၤန့ၣ်န့ၣ် ဒီး 19 နံၣ် ဖဲအနံၣ် 20 ဖဲလၢ 21 နံၣ်ဖဲန့ၣ်န့ၣ် အဝဲမၤကမၣ်တၢ်န့ၣ် ဖဲအိၣ် 21 နံၣ် ဒီးတၢ်ပိာ်မုၣ်န့ၣ်တဲဖဲန့ၣ်အသးအိၣ်ဝဲဒၣ် 12 နံၣ်န့ၣ်လီၤ. ဒီးအဝဲမ့ၢ်တၢ်မၤကမၣ်ဝဲဒၣ် ပှၤကညီပှၤဟီၣ်ခိၣ်ဖိအခွဲးအယာ်အၢအၢသီသီ လၢခီဖျိဒီး လၢကၠိလၢညါဖဲန့ၣ်ဒီး ခီဖျိန့ၣ်ဒီး ပိာ်မုၣ် 12 နံၣ်ဒီး ခီဖျိဒီး ပမ့ၢ်တဲတၢ်တကဲပှၤဖိသၣ်လၢတသ့ၣ်ညါတၢ်နီတမံၤဒံးဘၣ်. အဃိန့ၣ်ဒီး Pastor Robert ထီဘိန့ၣ်သိးလၢ ခီဖျိလၢသးတၢ်အိၣ်ဖှိၣ်န့ၣ် ခီဖျိဒီး သးမ့ၢ်ပှၤလၢအၢကတၢၢ်တဂၤနာ်က့ဒီး ကစၢ်ယွၤမၤပူၤမၤဖျဲးတၢ်က့ၤသး ဖဲန့ၣ်န့ၣ် အဝဲတဲဝဲသိၣ်လိတၢ်ဒီးအစံၣ်တဲၤတဲလီၤတၢ်န့ၣ်ဒီး ခီဖျိဒီး သးအဲၣ်ဘၢဝဲဒၣ်သးမါ သးအဲၣ်ဘၢဘၣ်သးမါ ဒီးနာ်က့ဒီးသးမါန့ၣ်ဒီးနၢ်ပၢၢ်က့ၤသး ဒီးလၢခံ သး repent သးပီၢ်ယၢ်လီၤသးဒီး ခီဖျိသး regret ဖးဒိၣ်လီၤ. နာ်က့န့ၣ်ဒီး သးသ့ၣ်ညါလၢကစၢ်ယွၤန့ၣ်မ့ၢ်ပှၤလၢအပျၢ်သးတၢ်ကမၣ်တဂၤ ပမ့ၢ်တဲတၢ်ကတိၤအလၢာ်န့ၣ် ဒီးတၢ်ဂ့ၢ်ဝဲန့ၣ်ဒီး ပှၤတဆိကမိၣ်ထံပှၤဆိလၢ teenager ဒီးအတဲဝဲဒၣ်န့ၣ် သးမၤကမၣ်လၢသးဟံၣ်သးပူၤလီၤ သးဟံၣ်ပူၤဃီပူၤလီၤ. တယၢမံယၢသးဘၣ် တဲဝဲဒ်န့ၣ်လီၤ. အဃိန့ၣ်ဒီး လၢခံကတၢၢ် ဖဲလၢ မဟါ 18 သီ လါယူၤ 18 သီ 2024 တၢ်ပိာ်မုၣ်တဂၤန့ၣ် အဝဲ appear တၢ်လၢ court ဒီးပာ်ဖျါထီၣ်ဝဲဒၣ်အသးလၢခီဖျိဒီး Pastor Robert Morris မ့ၢ်ပှၤလၢအမၤ ဒီးမံဃုာ်ဒီးလၢအဝဲအသးအိၣ် 12 နံၣ်အဆၢကတီၢ်န့ၣ်လီၤ. ဒီးဖဲန့ၣ်ဒီးတၢ်ဂ့ၢ်ဒီးပိာ်ဖးထီၣ်သးကလးဒီးတဘျီဃီလီၤ. ဖဲဒီး Florida အဝဲဒၣ်နမ့ၢ်ကွၢ်လၢ network န့ၣ် ကဲလၢ pastor လၢအကဲဝဲဒၣ်အိၣ်ဒီး private jet ဝဲဒၣ်ခီဖျိပှၤကျဲပှၤထူးပှၤတီၤလီၤမး, မ့ၢ်ကွဲးလံာ်တဘ့ၣ်တဘ့ၣ်ဒီးန့ၢ်က့လၢအကကွဲၢ်လၢအကကွဲၢ်ဝဲတသ့ၣ်တဖၣ်အံၤနီၤ ကဲပှၤကူၣ်ဘၣ်ကူၣ်သ့ ဝံၤဒီးကဲဝဲဒၣ်ပှၤလၢကဲဝဲဒၣ် gateway of Florida ဒီးတၢ်အိၣ်ဖှိၣ်ဖိန့ၣ်အိၣ်လၢအကလီၢ်လၢဟီၣ်ခိၣ်ဒီတဘ့ၣ်ညါ အဃိန့ၣ်ဒီး ပှၤမ့ၢ်ဒိးသးတုၤဒီးခီဖျိဒီး ပမ့ၢ်ကွၢ်က့ၤလၢတၢ်စံၣ်တဲၤတဲလီၤ ခီဖျိဒီးအဝဲကစၢ်ယွၤ အဝဲဒၣ် repent က့ၤသးဒီးကစၢ်ယွၤစးထီၣ်သူအီၤ, နာ်က့ဒီးဖဲလၢအဲၣ်ဘၢအမါဆၢကတီၢ်န့ၣ်ဒီး အဝဲစးထီၣ်မၤသီတၢ် ministry လံ. ခီဖျိလၢကစၢ်တဲဝဲဒၣ် တၢ်လ့ပစီဒိၣ်ဒိၣ်မုၢ်မုၢ်လီၤ သးစးထီၣ်မၤတၢ် ministry န့ၣ် တုၤဒၣ်လဲာ်လၢခီဖျိအဲၣ်ဒိးတဲဝဲန့ၣ်ဒီး သးမၤတၢ်သးခုကစီၣ် သးမါအိၣ်လံ. အဝဲန့ၣ်မ့ၢ်က့ၤကွၢ်တၢ်စံၣ်တဲၤတဲလီၤန့ၣ် တဲဝဲခဲလၢာ်ခဲဆ့လီၤ မါအိၣ်လံ. ဝံၤဘျီန့ၣ်ဒီး အဲၣ်ဘၢအမါ ဒီးဖိသၣ်ပိာ်မုၣ်ဖိ young lady ကွၢ်ဒီးလၢ young lady နာ်က့တၢ်ဂ့ၢ်လၢဟဲပၢၢ်ဒီးလၢ appear court လၢခဲခဲ court လၢခဲခဲအံၤန့ၣ်န့ၣ် တမ့ၢ်ဝဲဒၣ် young lady ဘၣ် ကဲဝဲဒၣ် child လီၤ kids အဃိဒီးပကိးဒၣ်လၢ abuse ပကိးဒၣ်လၢ ခီဖျိ မ့ၢ်တၢ်ကတိၤလၢပှၤကညီကျိာ်ဒီး မ့ၢ်တၢ်မၤအၢမၤသီ တၢ်ဒဲးဘး ခီဖျိဒီး တၢ်မၤတပျုာ်တပျီၤ မၤအၢမၤသီဝဲဒၣ်ဖိဒံဖိသၣ်, ပှၤသးလၢအခံးလၢအဘျီၣ် ပှၤအၢပှၤသီ ပမ့ၢ်တဲတ့ၢ်မးန့ၣ် တထံၣ်ညါ ကဲဒီးပတဲတ့ၢ်လံမ့ၢ်က့ၤလံလံ, အဝဲမၤလၢဖဲအသးအိၣ် 19 နံၣ်, 21 နံၣ်အဆၢကတီၢ်ဖဲန့ၣ်န့ၣ်, ဒီးဖဲလၢအသးအိၣ် 35 နံၣ် ဒီးဝဲစးထီၣ် စံၣ်တဲၤလီၤတၢ်ဂ့ၢ်ဝဲန့ၣ်, ဒီးတဲလီၤဝဲဒီးတၢ်ဂ့ၢ်ဝဲန့ၣ် ဘၣ်တၢ်မၤနီၣ်ဃာ်အီၤလီၤတံၢ်လီၤဆဲးလီၤ. အဝဲဒၣ်အီၤဒီး အကစၢ်အီၤဒီးဒွးဝဲလၢကစၢ်ယွၤ ခီဖျိပီၢ်ယၢ်လီၤသးလံ ကစၢ်ယွၤပျၢ်တၢ်ကမၣ်ဒီးကစၢ်ယွၤစးထီၣ်သူအီၤဒီး သူအီၤဒိၣ်ဒိၣ်မုၢ်မုၢ် ဒီးကစၢ်ယွၤ ခီဖျိဒီး ယွၤပာ်ထီၣ်ထီအီၤလၢအကနီၢ်ကစၢ်ဒၣ်ဝဲဟီန့ၣ်, အဲၣ်ဒိးတဲခီဖျိမုၢ်တနံၤလၢပီၢ်ယၢ်လီၤက့ၤအသးန့ၣ်ဒီး ကစၢ်သူအီၤဒီး ခီဖျိကဲထီၣ်ပှၤဒိၣ်ဒိၣ်ထီထီအါအါဂီၢ်ဂီၢ် လၢအိၣ်ဒီး ခီဖျိအတၢ်ပၢတၢ်ပြး အတၢ်ဖံးတၢ်မၤအိၣ်လၢဟီၣ်ခိၣ်ဒီတဘ့ၣ်ညါထံကီၢ်ဘ့ၣ် 90 နံၣ်န့ၣ် နဆိကမိၣ်သးကွၢ်. အဃိန့ၣ်ဒီး ဖဲမဟါလါယူၤ 18 သီဝဲန့ၣ်န့ၣ် တၢ်ဂ့ၢ်တၢ်ကျိၤဝဲဟဲပိာ်ထီၣ် လၢအဝဲဒၣ် တၢ်ပိာ်မုၣ်ဖိလၢအဖီၣ်ဆူၣ်ဝဲန့ၣ်န့ၣ် လၢပကတဲတ့ၢ်မး Michelle ဝဲဒၣ်ခီဖျိန့ၣ်ဒီး ဟဲပာ်ဖျါထီၣ်က့ၤအသးလၢ court လၢ Robert Morris မၤဆူၣ်အီၤ ဖဲလၢအသးအိၣ် 12 နံၣ်အဆၢကတီၢ်န့ၣ်လီၤ. ဒီးအဝဲ describe လီၤသးခဲလၢာ်ခဲဆ့လီၤ ဖဲန့ၣ်ကသးကါတၢ် pajama ကဘၣ်ဝဲဒၣ်လါ December ခရံာ်အိၣ်ဖျဲၣ်အဆၢကတီၢ်န့ၣ်လီၤ. ခရံာ်အိၣ်ဖျဲၣ်အဟါအနါဆၢကတီၢ်န့ၣ်လီၤ တၢကတၢၢ်န့ၣ်န့ၣ် ဒီး ပမ့ၢ်တဲလၢတၢ်ကတိၤအလၢာ်န့ၣ်န့ၣ် တၢ်ဝဲအံၤဒ်မ့ၢ်တၢ်လၢအလီၤသးဘၣ်အၢဒီးလီၤသးဟ့ဒီးလီၤသးဆါန့ၣ်လီၤ. နာ်က့ဒီးတၢ်သံကွၢ်န့ၣ် ဟဲအိၣ်ထီၣ်အါမး တၢ်ပိာ်မုၣ်လၢအသးအိၣ် 12 နံၣ် ဘၣ်မနုၤဟဲထီၣ်ခီလၢ အသးအိၣ် 53 နံၣ်လဲၣ်. တၢ်သံကွၢ်ဝဲဒ် ယတစံးဆၢဘၣ် ယစံးဆၢတဘၣ်ယဲၢ်ဘၣ်. ထံကီၢ်အိၣ်ဒီးတၢ်သိၣ်တၢ်သီဒီး ယဆိကမိၣ်သးတၢ်ဂ့ၢ်ဝဲဒ် ကဟဲထီၣ်ဒိၣ်ဒိၣ်မုၢ်မုၢ်လီၤ. နာ်က့ခဲခဲအံၤဒ် Pastor Robert Morris န့ၣ် ဘၣ်တၢ် ခီဖျိအကဘၣ်ဟးထီၣ်ကွံာ်ဝဲဒၣ်လၢ ministry လၢ ကဲဝဲကဲ founder ဝဲဒီးဘၣ်သ့ၣ်ခဲအံၤဒ် ပှၤကဖျိးဝံၤခဲလၢာ်ခဲဆ့လီၤ. ခီဖျိဒီး လီၢ်လၤတၢ်စိတၢ်ကမီၤအထါထီၣ်တအိၣ်နီတမံၤလၢၤဘၣ်. ဝံၤဒီး အ network သ့ၣ်ညါဒ် ပတသ့ၣ်ညါဒံးဘၣ်ခဲခဲအံၤဒ် ခီဖျိန့ၣ်ဒီး အဝဲအံၤကဘၣ်ထီၣ်ခီၣ်ထီၣ်တၢ်ဒီး ပှၤအါဂၤဒီးတၢ်ဂ့ၢ်အါမံၤဒီး ပှၤအါဂၤတူၢ်လိာ်လၢကဘၣ်လီၤဝဲဒၣ်လၢထီၣ်ဟူး မ့တမ့ၢ်အီၤဒီး ကဘၣ်ကဲထီၣ်ဝဲဒၣ်ကမျၢၢ်ဖိတဂၤ ခီဖျိန့ၣ်ဒီး okay အကဲပှၤခရံာ်ဖိ နာ်က့အပီၢ်ယၢ်လီၤသးလံ နာ်က့န့ၣ်ဒီး တၢ်သ့ၣ်တဖၣ်တၢ်ကမၣ်န့ၣ်တၢ်ကမၣ်လီၤ တၢ်သိၣ်တၢ်သီန့ၣ်တၢ်သိၣ်တၢ်သီလီၤ. အဃိန့ၣ်ဒီး ခဲအံၤန့ၣ်ဒီး တၢ်ဂ့ၢ်အီၤဒီးကဆဲးထီၣ်ကဆဲးမၤဒံးအသးဒံး အါအါဂီၢ်ဂီၢ် ခီဖျိန့ၣ်ဒီးပှၤဝဲအံၤ ကဲဘၣ်ဝဲဒၣ်ကီၢ်အမဲရကၤပဒိၣ်ပှၤ ပှၤဟ့ၣ်ကူၣ်ဟ့ၣ်ဖးတၢ်ယဲဒီး ဒ်သိးယတဲန့ၣ် အခ့အပှၤအိၣ်ရၤယဲဒီး လၢအတၢ်အိၣ်ဖှိၣ်ဒၣ်လဲာ်ဒီးတအဲၣ်ဒိး ခီဖျိဒီး အဲၣ်ဒိးထံၣ်ဝဲလၢ Pastor Robert Morris န့ၣ်ဒီး အခီပညီဒီးတၢ်ပူၤကွံာ်လံ အတၢ်အိၣ်မူဒီးတဲဝဲလံ တမၤလၢ ခီပညီစးလၢကစၢ်ယွၤသူအီၤန့ၣ်ဒီး အခီပညီ တကဲထီၣ်သးနီတဘျီလၢၤဘၣ် တမၤလၢတၢ်အိၣ်မူဒ်န့ၣ်လၢၤဘၣ် တၢ်သ့ၣ်တဖၣ်န့ၣ်ဖးယံာ်လံအဃိန့ၣ်ဒီး ကစၢ်ယ့ၣ်ၡူးခရံာ်ဒ်အပျၢ်ပတၢ်ကမၣ်အသိးဒီး ပှၤကြၢးလၢပပျၢ်တၢ်ကမၣ်နာ်က့ဒီး ခဲခဲန့ၣ်ဒီး ပှၤခရံာ်ဖိတခရံာ်ဖိတကိးကိးန့ၣ် တနီၤနီၤတဲလၢကဘၣ်ဘၣ်တၢ်ကမၣ်လီၤ တနီၤနီၤပျၢ်တၢ်ကမၣ် တနီၤနီၤဒီး okay မၤစၢၤဂ့ၤပိာ်မုၣ်န့ၣ်ဒီး ဒ်သိးလၢ တၢ်ခဲလၢာ်တၢ်တဘၣ်တမုာ်တယၢၤသ့ၣ်တဖၣ်ဒီး သရၣ် Pastor Morris န့ၣ် အထူးတီၤလီၤအဃိန့ၣ်ဒီး အံးထွဲကွၢ်ထွဲအံၤ နာ်က့အီၤဒီး တၢ်သိၣ်တၢ်သီဒီးတၢ်ဘျၢသ့ၣ်တဖၣ်ဒီး ကဆဲးထီၣ်ဒံးအသးဆူညါရုၢ်ရုၢ်, ခီၣ်သ့ၣ်တဖၣ်ဒီးကလဲၤဒံးအသးဆူညါရုၢ်ရုၢ်, အဃိဒီးပက update န့ၢ်သုရုၢ်ရုၢ် လၢအကလဲၤတုၤဖဲလဲၣ်. ဘၣ်မနုၤလဲၣ် တၢ်ဂ့ၢ်ဝဲအံၤ တၢ်ဂ့ၢ်ဒ်သ့ၣ်တဖၣ်န့ၣ်ဒီး ယဲန့ၣ်ဒီး အါတက့ၢ်လၢယသိၣ်ပိၢ်သးပှၤဘၣ်ထီၣ်ခီၣ် ပှၤတဂၤမၤကမၣ်တၢ်ဒ်အံၤန့ၣ်ဒီး အနံၣ်ထဲန့ၣ်ခဲအံၤန့ၣ် အကမၤယၤကလူအတၢ်သိၣ်တၢ်သီ အလါမတၤလဲၣ် တၢ်သိၣ်တၢ်သီနီၣ်ဂံၢ်မတၤလဲၣ် ကဘျံးပာ်ဒ်လဲၣ်အဃိန့ၣ်ဒီး တၢ်သ့ၣ်တဖၣ်မ့ၢ်တၢ်လၢယၤန့ၣ်ဒီး ယကွၢ်မုာ်ဒီး ယကဲဒၣ်ဒ်သိးတၢ်တခါလၢ ပဆၢထံၣ်ဒ်ပတဆၢထံၣ်ဘၣ်ဒီး မ့ၢ်ကဲထီၣ်တ့ၢ်လံအသးအဃိန့ၣ်ဒီး ပအဲၣ်ဒိးထံၣ်အဲၣ်ဒိးသ့ၣ်ညါလၢအကတၢၢ်န့ၣ်ဒီး တၢ်သိၣ်တၢ်သီဒ်လဲၣ် လၢပှၤမၤနၢၤအီၤဒ်လဲၣ် ပှၤဟးဆှဲးအီၤဒ်လဲၣ် ပှၤ defend ပှၤသးဒ်လဲၣ်. ဘၣ်မနုၤလဲၣ် အမဲရကၤန့ၣ်ဒီး ပကဲဝဲဒၣ် victim န့ၣ်ဒီး ပကဲဝဲဒၣ်ပှၤလၢအတူၢ်ဘၣ်တၢ်တဂၤန့ၣ်ဒီး ပအိၣ်ဒီးပ lawyer ပှၤလၢအမၤကမၣ်တၢ်စ့ၢ်ကီးတဂၤအိၣ်ဒီး lawyer ဘၣ်မနုၤလၢမၤကမၣ်တၢ်လဲၣ်န့ၣ်ဒီး အ lawyer စ့ၢ်ကီးအိၣ်ဝဲဒၣ်လၢအကိၣ်ကျၢၢ်ခံ အဝဲဒၣ်ခံပၤလၢာ်လီၤ. အဃိန့ၣ် lawyer ဖးကဘၣ်ဒုးလိာ်သး ကဘၣ်တၢ်လိာ်သး အဃိန့ၣ်ဒီး Pastor Robert Morris ဒီးပှၤနာ်ဝဲဒၣ်လၢအိၣ်ဒီးအ lawyer လၢအဂ့ၤ နာ်က့န့ၣ်ဒီး ပှၤအါဂၤထံၣ်လၢတၢ်ဝဲဒ်တကြၢးဒီးလၢ လီၤမုၢ်လီၤယၢ် တၢ်ကမၣ်န့ၣ်တၢ်မၤလီၤ criminal န့ၣ် ကဘၣ်ကဲ criminal အပှၤ ခီဖျိဒီး sexuality ခီဖျိဒီး ပှၤလၢမၤန့ၢ်ဆူၣ်တၢ်န့ၣ် rape ကိးဒၣ်လၢ rape တုၤလၢအပတီၢ်လၢ rape ညါ ခီဖျိန့ၣ်ဒီး အဝဲဒၣ် တမ့ၢ်လၢ moral အပတီၢ်လၢၤဘၣ် ခီဖျိ rape န့ၣ်ဒီး ခီဖျိဖီၣ်ဆူၣ်တၢ်လံမး အဃိဒီးနသးနုာ် 21 နံၣ် 19 နံၣ် 21 နံၣ်ဒီး နဖီၣ်ဆူၣ်ပှၤဖိသၣ် 12 နံၣ်တဂၤန့ၣ် မ့မ့ၢ်ပှၤဖိသၣ်ခဲကဲ 12 နံၣ်တနီၤနီၤန့ၣ်ဒီး ဘၣ်လံကျိလိာ်သးလံ မ့မ့ၢ်အပိာ်ခွါဖိန့ၣ်နီၤ ပိာ်မုၣ်ဖိ ပနၢ်ဟူလၢခဲကဲဒီး 14 နံၣ်ဘၣ် လၢပဒိၣ်ကၠိန့ၣ်ဒီး တနီၤနီၤန့ၣ် ပှၤဟ့ၣ်လီၤအီၤဒီး condom ဝဲဒၣ် တၢ်ဒီတဒၢလံ အန့ၣ်အိၣ်သး 14 နံၣ်လီၤ. အဃိဒီးခဲကဲအီၤဒီး ဒီးလၢညါဟီဒီး လီၤဆီလိာ်သး ခဲကဲအီၤန့ၣ်ဒီး လီၤဆီလိာ်သးအဃိန့ၣ်ဒီး ပကကွၢ်အံၤဆူညါတပတီၢ် တၢ်ထီၣ်ခီၣ်ထီၣ်တၢ်ဝဲန့ၣ်ဒီး ကလဲၤဝဲဒၣ်ဒ်လဲၣ်. ဒီးပှၤအါဂၤ ပှၤခရံာ်ဖိအါဂၤနုာ်လီၤဒီး ခီဖျိဒီးပဲာ်ထံနီၤဖးဝဲ တဲဝဲဒၣ်ဘၣ်ဃးတၢ်ဂ့ၢ်ဝဲန့ၣ်လီၤ. ကဒီးခရံာ်ဖိတနီၤနီၤဒီး ကတိၤဝဲလၢဘၣ်ဃးဒီးတၢ်ပျၢ်တၢ်ကမၣ် ဒီးတၢ်ကၢ်လီၤတၢ်အိၣ်မူလၢအသီ, ဒီး လၢပိာ်မုၣ်လၢအတူၢ်ဘၣ်တၢ်ကမၣ်န့ၣ်ဒီး ကြၢးလၢ ခီဖျိဒီးတၢ်ဟ့ၣ်မုာ်ဒီးတၢ်မၤမုာ်ဒီးက့ၤအသး, ဒီး ခီဖျိဒ်တ့ၢ်အတူၢ်ဘၣ်တ့ၢ်လံဝဲအသိး အမုၢ်နံၤမုၢ်သီနာ်က့ဒီး ကစၢ်ယွၤဆှၢတ့ၢ်လံ ခီဖျိဒီး တူၢ်တ့ၢ်လံ နးတ့ၢ်လံ ဖှီၣ်တ့ၢ်လံ ကဘၣ်မနုၤလၢတၢ်သးဟဲအိၣ်ဒီး ကဘၣ်ဟဲက့ၤပာ်ဖျါအီၤဒ်တခါလဲၣ်. အဃိဒီးတၢ်ဝဲမ့ၢ်တၢ်ဂ့ၤဟီ မ့တမ့ၢ်ဟီမ့ၢ် မ့ၢ်သးကၠီဆှံဧါ မ့တမ့ၢ်မ့ၢ်သးအၢဟီ ဟဲနုာ်လီၤကဒါလၢတၢ်ပိာ်မုၣ်ပူၤ မ့ၢ်တၢ်ဘၣ်မ့ၢ်အကမၣ်ဟးဒ်လီၤဟီလဲၣ်. ဒီး အဝဲအံၤ အိၣ်ဒၣ်လၢတၢ်ဆိကမိၣ်ဒီး တၢ်ကတိၤအါကတိၤဂီၢ်လိာ်သးအဆၢကတီၢ်န့ၣ်လီၤ. အဃိဒီး လၢ court အဆၢကတီၢ်န့ၣ်ဒီး ကအိၣ်ဒံးဝဲဒၣ် ကဟဲထီၣ်ဒံးဝဲဒၣ် လၢ hearing မ့ၢ်ဂ့ၤလၢ ပှၤတဂၤတဂၤ ပှၤလၢအမၤကမၣ်တၢ် ခီဖျိဒီးခဲအံၤအသးပှၢ်လံ. ဖဲလၢတၢ်ပိာ်မုၣ် 12 နံၣ်ဂၤန့ၣ် အဝဲအိၣ် 21 နံၣ်န့ၣ်ဒီး တၢ်ပိာ်မုၣ်ခဲအိၣ် 53 နံၣ်ဒီး အဝဲကအိၣ်ပှဲၤနံၣ်လဲၣ်. အဃိန့ၣ်ဒီး တၢ်ဂ့ၢ်ဝဲအံၤ ပမ့ၢ်တဲဒီးတၢ်ကသံကွၢ်ဘၣ်မနုၤလၢတၢ် 53 နံၣ်အတီၢ်ပူၤန့ၣ်ဒီး ခီဖျိတၢ်နံၣ် 40, 30, 40 အတီၢ်ပူၤန့ၣ် ဘၣ်မနုၤတၢ်ဂ့ၢ်ဝဲအံၤ တဟဲပျၢ်ဘၣ်မနုၤလၢ ဟဲထီၣ်လၢခဲခဲအံၤလီၤ. ခီန့ၣ်ဒီး အကဲတၢ်တခါလၢလီၤကမၢကမၣ် တၢ်တဘျုးနံၣ်ညါက့ၤ. အဃိန့ၣ်ဒီး တၢ်တဂၤအံၤဒ်သးပှၢ်က့ၤလံ Pastor Robert Morris အဃိဒီးမ့ၢ်ဘၣ်အိၣ်လၢထီၣ်ပူၤဒီးကသံလီၤ. ခီဖျိ ခဲအံၤဒီးက retirement ခီပညီန့ၣ်ဒီး အတၢ်အိၣ်မူန့ၣ်ဒီး ခီပညီဒီး တုၤလၢသးပှၢ်တီၢ်လံ. အဃိန့ၣ်န့ၣ် ခဲခဲအံၤဟီန့ၣ်န့ၣ် တၢ်ဂ့ၢ်ဝဲအံၤဟီန့ၣ်ဒီး ပအဲၣ်ဒိးတဲဟ့ၣ်အဒိဟီန့ၣ်န့ၣ် ပဝဲပှၤကညီဖိသ့ၣ်တဖၣ် ဒ်သိးပတဲတ့ၢ်လံ, ပှၤကညီဖိလၢ ပကိးဒၣ်လၢ allegation of sexual relationship with a 12-year-old ဖဲနကထံၣ်ဘၣ်လီၤ. 12 years old, very ပှၤဖိသၣ်လီၤမး, ပှၤဖိသၣ်လီၤ. အဃိန့ၣ်ဒီးတၢ်ဂ့ၢ်သ့ၣ်တဖၣ်အံၤလၢ ပှၤ comment လၢဝဲဆၢဒီး ပှၤလၢအကဲထီၣ်အသးဒီး ပှၤကညီအါဂီၢ်တနီၤ ကဲထီၣ်အသးဒီးအမုၢ်အဖါတံၢ်တနီၤ ကဲထီၣ်အသးဒီးအကူအဒိၣ်တနီၤ ကဲထီၣ် အပၢ်ယၤအမိၢ်ယၤ ခီပညီပှၤလၢအတူၢ်ဘၣ်တၢ်ယအိၣ်အါဂီၢ်ဂီၢ်န့ၣ်လီၤ. ဒီးပှၤခရံာ်ဖိတနီၤနီၤန့ၣ် အဝဲ ခီပညီဒီး ဒ်သိးတၢ်သ့ၣ်တဖၣ် သုတအၢထီၣ်တသီဒီး သုတကဲထီၣ်တၢ်မဲာ်ခိၣ်မဲာ်ဆှးတနီၤနီၤဟီန့ၣ်ဒီး တဲလိာ်သး ကဒဲကဒဲဒီးပျၢ်လိာ်သးတၢ်ကမၣ်ဒီးအိၣ်မူဒီးအိၣ်မူသူၣ်ခုသးခုလၢ ယွၤအပူၤ အိၣ်ဒ်န့ၣ်ဒီးတနီၤနီၤဟီဒီး တၢ်ဝဲပမၤဒ်အံၤတသ့ဘၣ် ပကဘၣ်မၤလၢ public ပကဘၣ် ဒ်သိးလၢသုတကဲထီၣ်သးလၢခံ ယဲတၢ်သ့ၣ်တဖၣ်ဟီန့ၣ်ဒီး ယနာ်လၢနမ့ၢ်မၤဒ့ဆိန့ၣ်ဒီး တၢ်သ့ၣ်တဖၣ်ကဲမုၣ်ကီၤလံၢ်အတၢ်မၤလီၤ. နမ့ၢ်တဲဒ့ဆိဒီး နဆိကမိၣ်လၢ justice န့ၣ် အဒ့အါထီၣ်ဒ့ပှီၢ်လီၤ နတြီတန့ၢ်ဘၣ်. အန့ၣ်တဂၤတဂၤတၢ်ထံၣ်လီၤမး နာ်က့ဒီးမ့ၢ်တၢ်လၢအဂ့ၤလီၤ တၢ်သကမၣ်ဒီးကဘၣ်လဲၤလၢတၢ်ကမၣ် တၢ်ဘၣ်ဒီးကဘၣ်လဲၤတၢ်ဘၣ် နမၤဘံၣ်မၤဘၢတသ့ဘၣ်ဒ်ထံကီၢ်တၢ်သိၣ်တၢ်သီအဂီၢ်အသိးန့ၣ်ဒီး ကြၢးလၢလဲၤဝဲဒၣ်တပတီၢ်ပတီၢ်လီၤ. အနီၢ်ကီၢ်ဒ်မ့ၢ်ကီၢ်လံၢ်အတၢ်မၤလီၤ တၢ်သ့ၣ်တဖၣ်အံၤသးဒီး တၢ်နံၣ် 50 တီၢ်ပူၤ 40 ဘျဲၣ်အတီၢ်ပူၤန့ၣ်ဒီး 30 ဘျဲၣ်အတီၢ်ပူၤန့ၣ်ဒီး မ့ၢ်အတူၢ်ကစုဝဲဧါ မ့တမ့ၢ်ဟီမ့ၢ်အတတူၢ်ဝဲဘၣ်ဧါ ပဒ်လဲၣ်ပတနၢ်ပၢၢ်အဃိဒီး ပကဆဲးကွၢ်ဆူညါ တၢ်လၢယအဲၣ်ဒိးတဲတၢ်ဂ့ၢ်ဝဲအံၤဟီန့ၣ်န့ၣ် ပကွၢ်အံၤပှၤတဂၤအံၤမၤကမၣ်တၢ်လၢအသးနံၣ် 21 နံၣ် ဒီးဖဲလၢအိၣ် 35 နံၣ်ခါန့ၣ် အဝဲတဲဖျါထီၣ်ဝဲဒီးဘၣ်ဃးဒီးတၢ်ပီၢ်ယၢ်လီၤသးအဂ့ၢ် ကျိၤနာ်က့တတဲဖျါလီၤတံၢ်လီၤဆဲးဘၣ်. တဲဖျါလီၤတံၢ်လီၤ ဒီးအတၢ်အိၣ်မူဒီးကစၢ်ယွၤသူအီၤဒိၣ်ဒိၣ်မုၢ်မုၢ်ခဲခဲအံၤဒီး ခီဖျိလၢအိၣ်လၢ repent အပတီၢ် တၢ်ပီၢ်ယၢ်လီၤသးပတီၢ်ဒ် ဒီးပတဲသိးပတဲန့ၣ် အသရိာ် ဒီးကဲဝဲဒၣ်အဒိၣ်ကတၢၢ် လၢကီၢ်အမဲရကၤမ့ၢ်ဂ့ၤ အဃိန့ၣ်ဒီးတၢ်အိၣ်မူ လၢခဲခဲန့ၣ်ဒီး ခီဖျိထီၣ်ထီဒီးမ့ၢ်ဘၣ် ခီဖျိတၢ်အိၣ်မူတခါန့ၣ်ဒီး ပအဲၣ်ဒိးထံၣ်အကတၢၢ်မၤသးဒ်လဲၣ် ကီၢ်အမဲရကၤန့ၣ်ဒီး အဃိန့ၣ်ဒီး ပအဲၣ်ဒိးတဲန့ၣ်ဒီး ခဲပနၢ်ဟူဘၣ်လံ လၢပကီၢ်ပယီၤအပူၤ ကီၢ်သူလ့ၤအပူၤ ခိၣ်နၢ်လၢအမၤကမၣ်တၢ်သ့ၣ်တဖၣ်န့ၣ် ဘၣ်သ့ၣ်သ့ၣ်ယဆိကမိၣ်ကနံၤကဝဲၢ်ပျီၢ်ကဒီး တၢ်ဂ့ၢ်ဒ်လီၤမၢ်လံ. ယတဲထီဘိလီၤ တၢ်လၢထံဂုၤကီၢ်ဂၤနၤတမၤတၢ်တဘျီဃီဖဲ နအ့ၣ်လိာ်တိၢ်နါလိာ်သး နပံးပူၤဆးဃးတၢ်ဂ့ၢ်ကဲထီၣ်အသးလၢနၤဘၣ်ကိၢ်ယၤဘၣ်ကိၢ် နၤဂုာ်ယၤဂုာ် နၤလူၤတဲပူၤယၤယလူၤတဲပူၤန့ၣ်ဒီး တမၤဘၣ်. နံၣ် 10 ဧါ 20 ဧါ ပှၤန့ၣ်အိၣ်ဖဲလဲၣ်, မတၤမ့ၢ်အိၣ်လဲၣ် အိၣ်ဖဲလဲၣ်န့ၣ်ဒီး ထီဘိန့ၣ်ဒီး အဝဲအိၣ်ဝဲဒၣ်ဒီး investigation လၢအကနုာ်လီၤဆဲးသံကွၢ်တၢ်ထီဘိလီၤ. အဃိန့ၣ်ဒီး ပ KNU သ့ၣ်တဖၣ်န့ၣ်ဒီး ပတဲတ့ၢ်အီၤလံ. အဃိလၢတၢ်ဂ့ၢ်ဒ်အဃိဒီး တၢ်ကရၢကရိတနီၤနီၤန့ၣ် ဟးဆှဲးဝဲဒၣ်ခိၣ်နၢ်သ့ၣ်တဖၣ် ဒ်သိးလၢသုတပာ်ဃုာ်ဂီၢ်ဃုာ်လၢအါထီၣ်တဂ့ၤအဂီၢ်, သုတဘျးဃုာ်တဂ့ၤအဂီၢ်န့ၣ်ဒီး တၢ်ကရၢကရိအိၣ်ဝဲဒၣ်လၢတနီၤလၢအသ့ၣ်ညါတၢ်ထံကီၢ်တၢ်သိၣ်တၢ်သီဒီးထုးဖးသး အိၣ်ကၠီကၠူတမ့ၢ်လၢတၢ်သူၣ်ဟ့သးဟ့ဘၣ်, အိၣ်ကၠီကၠူဘၣ်ကၠီဝဲ, ပှၤသ့ၣ်တဖၣ်အံၤဘၣ်မနုၤ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤတကတၢၢ်ဘၣ်, တကတၢၢ်ဘၣ် ကဟဲဝဲဒၣ်ရုၢ်ရုၢ်လီၤ. အဃိန့ၣ်ဒီး ဟဲပိာ်ထွဲထီၣ်အခံ တဆီဘၣ်တဆီ ခဲပနၢ်ဟူဘၣ်လံ ဒ်သိးလၢပတဲမဟါန့ၣ် ပှၤလၢမၤကမၣ်တၢ်တဆီတဆီန့ၣ်ဟဲလီၤ လူၤဒီးဟဲဖျါထီၣ် ဒ်သိးလၢယိၤပဒိၣ် ယိၤသထ့သ့ၣ်တဖၣ် ဟဲက့ၤထီၣ်အံၤတၢ်ဂ့ၢ်တၢ်ကျိၤ အဃိတၢ်ခဲလၢာ်ခဲဆ့န့ၣ်ဒီး အကဟဲဝဲတဆီဘၣ်တဆီန့ၣ်လီၤ. အဃိန့ၣ်ဒီး ပဝဲထီဘိပှၤကညီဖိသ့ၣ်တဖၣ် ပဆိကမိၣ်လၢပမၤသံတၢ်န့ၣ် ပဝံၤဒီးကဝံၤဒီးတမ့ၢ်ဘၣ်. ဒ်န့ၣ်အသိးန့ၣ်လီၤ နမ့ၢ်ကနၣ်လၢညါဝဲဒၣ် တၢ်သူလၢ Australia န့ၣ် ကိးလၢတၢ်သူ တၢ်သူန့ၣ်ဒီး တဲလီၤတၢ်တဘျီ ခီပညီဒီး ပှၤလၢအမၤတၢ်ဒ်သ့ၣ်တဖၣ်န့ၣ် ပှၤလၢအမၤတၢ်ဒ်သ့ၣ်တဖၣ်န့ၣ်ဒီး မ့ၢ်တန့ၢ်အကမဲာ်ဆှးလီၤ. မ့ၢ်လၢမ့ၢ်ကဘၣ်အဖိအဘၣ်က့ၤအလံၤအဘၣ် အဆိကမိၣ်လၢတပူၤန့ၣ်တပူၤဘၣ် ခီပညီန့ၣ်ဒီး ပဝဲပှၤကညီပတၢ်သိၣ်တၢ်သီတၢ်ဘျၢသ့ၣ်တဖၣ်ဒ်တအိၣ်လီၤတံၢ်လီၤဆဲးဒံးဘၣ်, ဒီးပပဒိၣ်ပပှၢ်တအိၣ်လီၤတံၢ်လီၤဆဲးဘၣ်. နာ်က့ဒီးပအဲၣ်ဒိးလၢတၢ်သိၣ်တၢ်သီလၢအမူန့ၣ်ဒီး အကမၤတၢ် ခီပညီအတလီၤဘ့တလီၤညွံဘၣ် ဒ်သိးကီၢ်အမဲရကၤတၢ်သိၣ်တၢ်သီဝဲန့ၣ်လီၤ. လၢ 12 နံၣ် တၢ်ဂ့ၢ်န့ၣ်ဒီးဟဲက့ၤထီၣ် ထီၣ်ဟ့ၣ်ဘီၣ်ထီၣ်ကွီၢ်ဒီး တၢ်ဂ့ၢ်လၢဟဲက့ၤပိၢ်ဖးသးကလီၤန့ၣ် လၢ 53 နံၣ် အဝဲအံၤမ့ၢ်တၢ်တခါလၢပအဲၣ်ဒိးတဲန့ၣ်ဒီး တၢ်သိၣ်တၢ်သီလၢအတသံဘၣ်, မူဝဲဒၣ်ထီဘိ, ဖဲတဆၢကတီၢ်အံၤ တဆၢကတီၢ်လဲၣ် အ proof evidence တၢ်ခဲလၢာ်ခဲဆ့ မ့ၢ်အိၣ်န့ၣ်ဒီး အမူဝဲဒၣ်ထီဘိန့ၣ်လီၤ. အဝဲန့ၣ်န့ၣ်ပအဲၣ်ဒိးတဲ အဃိန့ၣ်ဒီး ပသးအိၣ်ဒုးသ့ၣ်ညါဝဲဒၣ် ပခိၣ်ပနၢ်မိၢ်ပၢ်သရၣ်သမါ သူၣ်က့သးပှၢ်သ့ၣ်တဖၣ် မၤမနုၤလၢ KTLA အိၣ်လီၤဆီတစဲးဖိလဲၣ်, ဒီးတၢ်အိၣ်သးန့ၣ်ဒီး ဘၣ်မနုၤကဲထီၣ်ဒ်လဲၣ်, အဝဲန့ၣ်န့ၣ် တမ့ၢ်လၢပှၤတူၢ်ဟ့သး တၢ်သူၣ်ဟ့သးကါနီတမံၤဘၣ်, တၢ်ခဲလၢာ်အိၣ်ဝဲဒၣ်ဒီးအတကွီၢ်အိၣ်ဝဲဒၣ်ဒီးအပတီၢ်, အဃိဒီး တၢ်ခဲလၢာ်ဒ်သိးလၢကလဲၤဘၣ်ဘျီးဘၣ်ဒါအဂီၢ်န့ၣ်ဒီး ဒ်သိးပတဲတ့ၢ်လံ ပမ့ၢ်ပှၤရ့ဒိၣ်ကိးနီၢ်ဂၤဒဲးလီၤ. ပကကွၢ် case တခါဒီးတခါဒ်သိးလၢ တၢ်သိၣ်တၢ်သီကဒိၣ်စိကအိၣ်ထဲလဲၣ်, တၢ်မ့ၢ်တၢ်တီကအိၣ်ထဲလဲၣ်န့ၣ်ဒီး ဒိးသန့ၤသးလၢ အဝဲဒၣ်ပဝဲခိၣ်နၢ်မ့ၢ်ဂ့ၤ တံၤဖိသကိးဖိတၢ် ကညီဖိကမျၢၢ်ကိးနီၢ်ဂၤဒဲး, ခီမ့ၢ်ဒီး နမ့ၢ်ထံၣ်လၢခိၣ်နၢ်တဂၤမံၤဟူထီၣ်သါန့ၣ်ဒီး နၤနကဲကမျၢၢ်တဂၤန့ၣ်ဒီး နကပ့းနထးခိၣ်ဧါ, မ့တမ့ၢ်ဟီန့ၣ်ဒီး နအဲၣ်ဒိးလၢတၢ်မ့ၢ်တၢ်တီဝဲန့ၣ်ဒီး ခီမ့ၢ်ဒီး justice လၢထံဖိကီၢ်ဖိအဂီၢ်မ့ၢ် လၢခိၣ်နၢ်ပှၤ တၢ်တီတၢ်တာ်ကအိၣ်အဂီၢ်မ့ၢ်ဒီး နအဲၣ်ဒိးပာ်ဃုာ်ဂီၢ်ကုာ်ဧါ. အဝဲန့ၣ်န့ၣ်မ့ၢ်ဒၣ်နၤမ့ၢ်ဂ့ၤ ယၤမ့ၢ်ဂ့ၤ ပဝဲဒၣ်ပမူပဒါအိၣ်ကိးနီၢ်ဂၤဒဲး တၢ်လၢယအဲၣ်ဒိးတဲလၢဟးထီၣ်ကတီၢ်ဒီးနၤဝဲန့ၣ်လီၤ. အဃိန့ၣ်ဒီး ပအဲၣ်ဒိး ပကဆဲးတဲဝဲဒၣ်ဆူညါရုၢ်ရုၢ် case ဝဲဒၣ်အကဟဲဝဲဒၣ်ဘၣ်မနုၤလဲၣ်, ဒ်သိးယတဲတ့ၢ်လီၤ case ဝဲမ့ၢ်ဟဲပိာ်လီၤဒီး ယက update န့ၢ်သု, အကဟဲကိးမုၢ်နံၤဒဲးလီၤ ကဘၣ်ထီၣ်ခီကိးမုၢ်နံၤဒဲး ခဲအံၤန့ၣ်ဒီး Pastor Robert Morrison န့ၣ် အဝဲအိၣ်ဝဲဒၣ်လၢ ခီမ့ၢ်အိၣ်ဝဲဒၣ်လၢတၢ်ချၢလံ, မူဒါအထါထီၣ်တအိၣ်နီတမံၤလၢၤဘၣ်လၢတၢ်အိၣ်ဖှိၣ်မ့ၢ် အကဲဝဲ founder လၢအမဲရကၤန့ၣ်မ့ၢ်ကဲဝဲဒၣ် founder ဒီး CEO တဂၤနီၤ ခီပညီန့ၣ်ဒီး ပှၤနမူနဒါဖးဒိၣ်လီၤ. ဒီးနဆိကမိၣ်နပှၤအိၣ်လၢဟီၣ်ခိၣ်ဒီဘ့ၣ်, ဒီးနတၢ်မၤလီၤအိၣ်လၢထံကီၢ်အဘ့ၣ်အပှဲၤန့ၣ်, အဃိဒီးအကဲပှၤထူးပှၤတီၤဖးဒိၣ်တဂၤမး အဃိန့ၣ်ဒီး ခဲခဲဒီးအမၤဝဲဒၣ် mission တၢ်ဖံးတၢ်မၤဒီးမၤဘူၣ်မၤတီၢ်တၢ်အါဂီၢ်ဂီၢ်, ဒီးတၢ်သိၣ်လိမ့ၢ်ဂ့ၤ ဒ်သိးယတဲတ့ၢ်လီၤ နမ့ၢ်လဲၤကွဲးလီၤဒီး Pastor Robert Morris နကထံၣ်ဘၣ်အဂ့ၢ်အကျိၤဒီးအလံာ်အလဲၢ်သ့ၣ်တဖၣ်န့ၣ် very very powerful လီၤ. ခီမ့ၢ်ဒီး မ့ၢ်လံာ်လၢအဝဲ ဟ့ၣ်ဆူၣ်ထီၣ်နဂံၢ်နဘါလၢတၢ်စူၢ်တၢ်နာ်မ့ၢ်ဂ့ၤနီၤ လၢ theology နီၤ, တၢ်ဝဲကဲဒၣ် အကဲဝဲဒၣ် အဝဲကဲဒၣ်လၢကီၢ်အမဲရကၤ ကဲဝဲဒၣ် theology အ father တဂၤက့ၤလီၤ ပှၤကျါနီၤ ကဲဝဲဒၣ် ပှၤလၢနၢၤဝဲဒၣ်လံာ်စီဆှံမ့ၢ်တဲလၢ ဘျံးခိၣ်ချံဘျံးခိၣ်ကဒါဘၣ်ခဲလၢာ်ခဲဆ့လီၤ ပှၤကျါအံၤ, ကိးဒီးလံာ်စီဆှံအဆၢမးတဘူၣ်ဘၣ် တဲဘၣ်လီၤ. အဃိန့ၣ်န့ၣ် နကဲဒီးတၢ်ဂ့ၢ်လၢအဖီၣ်ဝဲန့ၣ်န့ၣ် ပကဒုးသ့ၣ်ညါက့ၤသုဆူညါတပတီၢ်, အဃိန့ၣ်ဒီး ပအဲၣ်ဒိးဟ့ၣ်ပလီၢ်ဘၣ်ပခိၣ်ပနၢ်, သုဝဲလၢသုမၤကမၣ်တၢ်လၢ ထံကီၢ် အတၢ်သိၣ်တၢ်သီသ့ၣ်တဖၣ်, ခိၣ်နၢ်အါဒံအါဂၤ, ကျဲးစၢးဖှူဘၢလီၤအခိၣ်, ကျဲးစၢးဃူလိာ်ဝဲ, ပာ်ပဒၢဝဲ, မၤစၢၤဝဲ, ဖှူဘျ့စၢၤဝဲအခိၣ်, ပတဘၣ်ဆိကမိၣ်လၢကဘံၣ်ကဘၢ, မ့ၢ်ပပှၤကညီကဒဲကဒဲဒီး ပတၢ်သ့ၣ်ညါနၢ်ပၢၢ်တအိၣ်ဘၣ်, ပခိၣ်နူာ်ဒီးတၢ်သိၣ်တၢ်သီတအိၣ်ဘၣ်ဒီး ဘၣ်သ့ၣ်ကလဲာ်, အဃိန့ၣ်ဒီးတၢ်ခဲလၢာ်ခဲဆ့ ပပဆၢထံၣ်လၢတၢ်ဂ့ၤဒီးတၢ်ဝါန့ၣ်လီၤ. ပတဆၢထံၣ်လၢတၢ်အၢတၢ်သီ နာ်က့ဒီးပအဲၣ်ဒိးလၢ ပကမၤလိန့ၢ်တၢ်ဒီးလၢတၢ်မ့ၢ်တၢ်တီ တၢ်တီတၢ်တြၢ်ကအိၣ်ဖျါထီၣ်အဂီၢ်, အဝဲန့ၣ်ပအဲၣ်ဒိးတဲသးဒ်န့ၣ်, အဃိန့ၣ်ဒီး ယဟဲက့ၤကဒါတဲကတၢၢ်မဟါဘၣ်ဃးဒီးလၢ ယတဲဝဲဒၣ်မ့ၢ် KNU ပဒိၣ်ပပှၢ် ကီၢ်ယိၤကီၢ်ပဒိၣ်ပပှၢ်အီၣ်လိာ်ကသ့ဧါ, ဟ့ၣ်တၢ်ကမၣ်ကသ့ဧါ, ဒီး KNU န့ၣ်မ့ၢ်ကပာ်ဒ့ၣ်ပာ်ကမၣ် KTLA ကသ့ဧါ, ဒီးမ့မ့ၢ်လၢသုးခိၣ်အဲၣ်စ့ဝါမ့ၢ် ခဲခဲအံၤန့ၣ် အတၢ်အိၣ်သးမၤသးဒ်လဲၣ်, မ့ၢ်အအိၣ်လၢ KNLA အအိၣ်လၢ KTLA ဧါ, အဃိဒီးတၢ်ဂ့ၢ် case သ့ၣ်တဖၣ်အံၤနီၢ်ကီၢ်န့ၣ်န့ၣ် မ့ၢ် case လၢအလီၤသူၣ်ပိၢ်သးဝးတခါန့ၣ်လီၤ. အဃိန့ၣ်ဒီး ပမ့ၢ်တဲလၢပပှၤကညီဟီဒီး ခီဖျိဒီးပအိၣ်လၢတၢ်အ့ၣ်လိာ်ဝးလိာ်သးဆၢကတီၢ် ပနၢ်ပၢၢ်ညီညီတခါလၢပတဲအီၤသ့န့ၣ်ဒီး ပတဲအီၤသ့န့ၣ်ဒီး ခီဖျိဒီးပကီၢ်ခဲပဒုးလီၤတၢ်ဒုးတၢ်ယၤ ဟီၣ်ကဝီၤဝဲန့ၣ်ဒီး ကဲဝဲဒၣ်ပပှၤကညီအကီၢ် အဟီၣ်ကဝီၤ နလဲၤဆီလီၤမုၢ်ကျိၤဝဲၤကွာ် နတဟဲခီဖျိလၢပှၤဘၣ်. ကီၢ်ပယီၤန့ၣ်ဒီးမၤလံၣ်အီၣ်မၤလီအီၣ်တၢ် တမ့ၢ်အတၢ်လီၢ်ဘၣ် တဲလၢအတၢ်လီၢ် အဝဲန့ၣ်ဒီး ခီဖျိသုမၤကမၣ်လံပဝဲ KNU မ့ၢ်ဂ့ၤ ခီဖျိကညီဖိလၢကီၢ်သူလ့ၤမ့ၢ်တၢ်လီၢ် ခီဖျိဒီး ပမ့ၢ်ဃူဒီးပဂဲၤဆၢထၢၣ် ပတဲသကိး ကလဲၤတမံၤတမံၤ နာ်သက့န့ၣ်ဟီန့ၣ်ဒီး တၢ်သိၣ်တၢ်သီလၢထံကီၢ်တဘ့ၣ်တဘ့ၣ်အပူၤန့ၣ် ဒ်လဲၣ်ဒ်လဲၣ်ဂ့ၤ ပှၤလၢအအိၣ်လၢယိၤကီၢ်ပူၤဒီးဟံးဃာ်ယိၤခိၣ်ဂီၤန့ၣ် ဒ်လဲၣ်ဒ်လဲၣ်န့ၣ် တၢ်ဖီၣ်တၢ်ကမၣ် မ့မ့ၢ်လၢပဝဲပှၤကီၢ်သူလ့ၤဖိသ့ၣ်တဖၣ်ဒီး ပမၤန့ၣ်မ့ၢ်ဒ်သုးခိၣ်အဲၣ်စ့ဝါဟီဒီး အတသူယိၤခိၣ်ဂီၤဘၣ်. အဃိန့ၣ်ဒီး တဆံတၢ်ဂ့ၢ်ကီတအိၣ် ပှၤတၢ်ဂ့ၢ်ကီန့ၣ် ပှၤလၢအသူဝဲဒၣ်ဖီၣ်ဒီးယိၤခိၣ်ဂီၤသ့ၣ်တဖၣ်န့ၣ်လီၤ. အဃိန့ၣ်ဒီး ကဲခိၣ်ကဲနၢ်ဒီးဖီၣ်ယိၤခိၣ်ဂီၤသ့ၣ်တဖၣ်န့ၣ်ဒီး အဝဲန့ၣ် ဒ်လဲၣ်ဒ်လဲၣ်ဒီး အစံာ်တပူၤဘၣ် တဲပူၤသးတသ့ဧါ. မ့မ့ၢ်လၢ သုးခၢၣ်စ့ဝါန့ၣ်ဒီး ပကတဲတ့ၢ်မး ကဲပှၤပၢၢ်ဆၢတၢ်ဖိ တၢ်ကလုၢ်ဟဲဒ်န့ၣ် အဃိန့ၣ်ဒီး ပကကွၢ်က့ၤခဲကဲတၢ်ဂ့ၢ်ဒီး ကဲထီၣ်ဆူညါဒီးပတီၢ်တၢ်ဂ့ၢ်အီၤဒ်မ့ၢ် အမ့ၢ်ထဲလဲၣ်တမ့ၢ်ထဲလဲၣ် မ့ၢ်ဟဲအီၤဒ်ဒီး ပကဒုးသ့ၣ်ညါလိာ်သးဆူညါဒီးပတီၢ်ဒီး အန့ၣ်မ့ၢ်တၢ်လၢယအဲၣ်ဒိးတဲလၢဟါလီၤကတီၢ်ဒၣ်ဝဲန့ၣ်လီၤ. တၢ်ဂ့ၢ်လၢယအဲၣ်ဒိးပာ်ဖျါဒ်မ့ၢ်ဒၣ်ထဲန့ၣ်လီၤ. ပှၤလၢအဒိကနၣ်တၢ်ကိးနီၢ်ဂၤဒဲး ကွၢ်ပှၤလၢခရံာ်ဖိသ့ၣ်တဖၣ် တၢ်ဂ့ၢ်ဟီဒ်အါတက့ၢ်ဘၣ်ဃးဝဲဒၣ်လၢခရံာ်ဖိဘၣ်စူၢ်က့ၤနာ်က့ၤတၢ်သ့ၣ်တဖၣ်အဃိန့ၣ်ဒီး ဘၣ်ဃးစ့ၢ်ကီးဒီးတၢ်ပၢတၢ်ပြး ထံကီၢ်တၢ်ပၢတၢ်ပြး တၢ်သိၣ်တၢ်သီအဃိန့ၣ်ဒီး ဝဲကိးနီၢ်ဂၤဒဲး သုအိၣ်ဒီးတၢ်ခွဲးတၢ်ယာ် သုက comment လီၤ သုကဟ့ၣ်ဒီးတၢ်ထံၣ် လၢခီပညီဒီး ဘၣ်ဒ်လဲၣ် ဂ့ၤဒ်လဲၣ် ကြၢးဒ်လဲၣ် တကြၢးဘၣ်ဒ်လဲၣ် ခီပညီဒီး အဝဲအံၤမ့ၢ်တၢ်တခါလၢ သုအိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤလၢသုက comment ဘၣ် share ဘၣ် အဝဲန့ၣ်မ့ၢ်တၢ်လၢယအဲၣ်ဒိးတဲလၢဟါကတီၢ်နၣ်ရံၣ်ဝဲန့ၣ်လီၤ. တၢ်ဟဲဒ်ယတတဲထံဂ့ၢ်ကီၢ်ဂ့ၢ်အါဘၣ်အိၣ်ဒီး ယတဲပျးန့ၢ်သုတၢ်ဂ့ၢ်ဒီးတၢ်ဘၣ်ထွဲဒီးတၢ်သိၣ်တၢ်သီတကဲတမှဲ လၢကီၢ်အမဲရကၤပူၤန့ၣ်လီၤ. ဆၢဂ့ၤဆၢဝါက့ၤ ခိၣ်နၢ်မိၢ်ပၢ်သရၣ်သမါတံၤသကိးခဲလၢာ် လၢဟဲနုာ်လီၤကွၢ်ဝဲဒၣ် ဟ့ၣ်ဂံၢ်ဘါဝဲဒၣ် ကီၢ်သူလ့ၤ Direction Reconciliation channel ဝဲအံၤ, ဒီးပဆၢမုၢ်လၢ်လၢမုၢ်ကအိၣ်ဝဲဒၣ်သပှၢ်ကတၢၢ်တနံၤ တၢ်မ့ၢ်တၢ်တီကအိၣ်ဖျါထီၣ်က့ၤ, ဒီးပကအိၣ်ဘၣ်က့ၤလၢပကီၢ်သူလ့ၤထံသဘျ့ကီၢ်သဘျ့အပူၤ လၢနီၣ်တယၢ်တဘ့ၣ်ဃီဖီလာ်ပှဲၤဒီးတၢ်သူၣ်ခုသးခုန့ၣ်မ့ၢ်ယတၢ်ဆၢဂ့ၤလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.